ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ယဟဲလီၤကဒီးဒီးလၢတၢ်ကစီၣ်လံနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤလၢယကဟဲဒီးဟဲလီၤတဲပၠးတဟါညါအံၤန့ၣ်နီၤ, ဒီပုၢ်ဒီဝဲၢ် ယအဲၣ်ဒိးဟဲလီၤတဲပၠးဝဲဒၣ်တၢတခါဒုးကမ့ၢ်ဝဲဒၣ် တၢ်ဒုးကစီၣ်လၢအပိာ်ထွဲထီၣ်ကဒီးသးခံဖဲသုးက့သၢတၢ်ဒုးမ့ၢ်နီၤ. တနံၤညါလၢပသ့ၣ်ညါလါ 25 သီ ဒီး 26 သီ တၢ်ဒုးစဲးကဲထီၣ်ကဒါဝဲ ဒ်သိးမုၢ်ဆါကယပာ်လီၤတ့ၢ်ဝဲတၢ်ဂ့ၢ်တၢ်ကျိၤတခါန့ၣ်, ဒီးတၢ်ဂ့ၢ်ပိာ်ထွဲထီၣ်ကဒါ ဒီးတၢ်ဂ့ၢ်လၢကမျၢၢ်တၢ်အိၣ်သးတပၤန့ၣ် ပသ့ၣ်ညါအါထီၣ်အိၣ်တခါခံခါ ဒီးတၢ်ဒုးက့ၤစဲးကဲထီၣ်ဝဲဒၣ်နီၤ. သုးမီၤစိရိၤန့ၣ် ဘၣ်ဒီးသံဝဲဒၣ် ခဲလၢာ်ခဲဆ့န့ၣ် တၢ်သံဝဲဒၣ် ဝဲဒၣ်ထီၣ်ဘးလၢ ပကတဲမးတၢ်ကတိၤလၢနွံ 12 ဂၤညါမ့ၢ်နီၤ, သံဝဲဒၣ်ခဲလၢာ်ခဲဆ့န့ၣ် 12 ဂၤ ဒီးအဝဲတၢ်ဒုးကဲထီၣ်ကဒါ ဒီးသုးက့သၢ, ဒီးမ့ၢ်ဝံၤန့ၣ် ပကလဲၤကဒီးဝဲဒၣ်တၢ်ကစီၣ်တခါလၢအဝဲဒၣ်လၢအမ့ၢ်လၢ ရွှေဖီမြေ ပာ်လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤမ့ၢ်နီၤ. သနာ်က့ ဒ်တၢ်ကစီၣ်တဲဝဲအသိးဒီး ယကတဲလီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ကွဲးလီၤဝဲဒၣ်လၢတၢ်ဂ့ၢ်တၢ်ကျိၤခိၣ်တီန့ၣ် Lion Battalion လၢအမ့ၢ်ဝဲဒၣ် KTLA နီၤ သုးခိၣ်အစ့ဝါတီခိၣ်ရိၣ်မဲဝဲအသုးကျိၤန့ၣ် လၢတၢ်ကပှ့ၤစုကဝဲၤအဂီၢ်န့ၣ် အဝဲသ့ၣ်ပှၤကဲပွဲစားတဂၤ လံၣ်အီၣ်ဝဲဒၣ်စ့န့ၣ် အစ့ယိၤကလီၢ် 10 လီၤလၢဝဲဒၣ်လၢစ့ပယီၤန့ၣ် အကလီၢ် 800 နီၤ. အဃိန့ၣ် တၢ်ဂ့ၢ်တၢ်ကျိၤတၢ်ပိာ်ထွဲတခါ, ဒီးတၢ်ကစီၣ်လၢလီၢ်ခံကတၢၢ်အီၤဒ်န့ၣ် မ့ၢ်ဝဲဒၣ်တၢ်ကစီၣ်တခါလၢ အဟဲလၢကလံၤကျါလီၤ. ဘၣ်ဆၣ်သနာ်က့ မ့ၢ်တၢ်လၢလီၤဘၣ်ယိၣ်လၢပှၤကညီဖိအဂီၢ်, ဒီးကမ့ၢ်ဝဲဒၣ်လၢပှၤကညီဖီၣ်စုကဝဲၤကဒဲကဒဲန့ၣ် ခါဆူညါတၢ်ဖ့ၣ်ဆၢကဒိၣ်ထီၣ်, ဒီးယအဲၣ်ဒိးဟ့ၣ်ပလီၢ်တဲနၢ်ပၢၢ်လိာ်သးတကဲတမှဲ, သနာ်က့တချုးလၢတၢ်ကဲထီၣ်သးဒံးဘၣ်ဒီး ပအဲၣ်ဒိးတဲနၢ်ပၢၢ်ဒ်န့ၣ်မ့ၢ်နီၤ. ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒ်န့ၣ် အဝဲန့ၣ် ဘၣ်တၢ်ကွဲးလီၤကဒါဝဲလၢ page ဒီဒူၣ်, သနာ်က့မ့ၢ်ကွၢ်လၢ PDF ကွဲးဒီး PDF ကွဲးဝဲဒၣ်လၢအသ့ၣ်တၢ်ဘၣ်ထွဲလီၤ. ပာ်ပနီၣ်ဝဲဒၣ်လၢပှၤကညီကီၢ်စဲၣ်တပၤန့ၣ် အမၢ်န့ၢ်နီၤ အဝဲသုးတၢ်လီၢ်နီၣ်ဂံၢ်ခံ လၢကဆ့ကီၢ်လၢပသုးတၢ်လီၢ်နီၣ်ဂံၢ်သၢ အဝဲသ့ၣ်န့ၣ် ဒ်ပတဲတ့ၢ်အသိးလီၤ. ပတၢ်စံၣ်စိၤတဲစိၤန့ၣ် ပမ့ၢ်တဃုထၢ ပမ့ၢ်တပာ်ဖျါထီၣ်ဘၣ်န့ၣ် ပမ့ၢ်တဲတမှံဒၣ်လၢကလံၤကျါယၢ်ခီယၢ်ခီလၢ ပတၢ်စံၣ်စိၤတဲစိၤလီၤမး မီၤစိရိၤသ့ၣ်တဖၣ်န့ၣ် ကွဲးလီၤဘၢဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. အဃိန့ၣ် အဝဲတမ့ၢ်ထဲလၢပကဘၣ်ဟံးတၢ်ခွဲးတၢ်ယာ်လၢ ပှၤမ့ၢ်ပာ်ဖျါန့ၢ်ဝဲဒ်န့ၣ်မးဒီး ပတဲဖျါသ့တမ့ၢ်ယဲဘၣ်. သနာ်က့လၢပှၤကညီဟီၣ်ကဝီၤဒ်သိးကဖျါထီၣ်အဂီၢ် ဖဲတၢ်သ့တၢ်ဘၣ်အိၣ်ဒီးပှၤန့ၣ် ပကဘၣ်ဂုာ်ကျဲးစၢးဖျါလီၤ. ပမ့ၢ်ကွၢ်လၢ အဝဲ ပယီၤတၢ်ကွဲးတပၤဒီး ကွဲးဝဲထဲအသ့ၣ်ပံၤန့ၣ် အသ့ၣ်ပၢ်အသ့ၣ်တၢ်လီၤ လီၤမၢ်လီၤဂီၤမးလၢအသ့ၣ်တၢ်ဟူးတၢ်ဂဲၤလီၤမ့ၢ်နီၤ. အဃိတၢ်ဂ့ၢ်တၢ်ကျိၤန့ၣ် အဲၣ်ဒိးတဲပၠးဒ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ်ကဒီးလီၤ. လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်မ့ၢ်နီၤ လၢအမ့ၢ်ဝဲနၢ်စၣ်သဝီ တၢ်ဒုးကဲထီၣ်ကဒါအံၤန့ၣ် တဲဝဲဒၣ် သုးမီၤစိရိၤသံဝဲဒၣ်ခဲလၢာ်ခဲဆ့န့ၣ် ကဘၣ်ထီၣ်ဘးဝဲဒၣ် 12 ဂၤ ဒီးဘၣ်ဒိဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ် ဘၣ်ဒိဝဲဒၣ်ယဲၢ်ဂၤစ့ၢ်ကီးန့ၣ်လီၤ. ဘၣ်ဒိဝဲဒၣ်ဂၤ 10 စ့ၢ်ကီးန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ကဒါဝဲဒၣ်ဖဲလါ July 26 သီ 2023 ဂီၤခီ 9 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအဂံၢ်ဘါလၢကအိၣ်ဝဲဒၣ် 35 ဂၤအသုးကျိၤတဘိ တၢ်ခးလိာ်သးကဲထီၣ်ကဒါဝဲဒၣ်ဒီး KNLA သုးရ့ၣ် 9 အသုးပာ်ဖှိၣ်တကပၤလၢသုးက့သၢမ့ၢ်နီၤ. အဃိတၢ်ခးလိာ်သးယံာ်ဝဲဒၣ် 2 နၣ်ရံၣ်တခီဘျဲၣ်ဃၣ်ဃၣ်ညါ ဖဲလါ July 26 သီ ဂီၤ 9 နၣ်ရံၣ်န့ၣ် ခီပညီဒီး 9 10 တုၤဝဲလၢဖးဖီမုၢ်ထူၣ်ဆၢကတီၢ်န့ၣ်မ့ၢ်နီၤ အဝဲတၢ်ဒုးကဲထီၣ်ဝဲ 2 နၣ်ရံၣ်ဃၣ်ဃၣ်န့ၣ်လီၤ. တဲဝဲဒၣ် ခီဖျိလၢ KNLA သုးပာ်ဖှိၣ်တကပၤနီၤ တၢ်ခးဖျိးဝဲသုးမီၤစိရိၤဝံၤ ထီၣ်ရှဲမၤပျီက့ၤဝဲတၢ်လီၢ် ဒီးထီၣ်ရှဲဝဲ ထီၣ်ရှဲမၤပျီက့ၤဝဲတၢ်လီၢ်အဃိ ဖဲနၢ်စၣ်သဝီပူၤန့ၣ် တၢ်သ့ၣ်ညါဝဲဒၣ်လၢ သုးမီၤစိရိၤအပှၤန့ၣ် ဘၣ်ဂုၤက့ၤအခံ ဒီးလၢတၢ်ဂုၤက့ၤခံဘၣ်ကီန့ၣ် သုးမီၤစိရိၤအသံန့ၣ် အသံကၠိၣ်အိၣ်တီၢ်ဝဲဒၣ်နွံကၠိၣ် ဒီးတၢ်မၤန့ၢ်စုဃုာ်ဝဲဒီးစုကဝဲၤယဲၢ်ခိၣ်န့ၣ်လီၤ. ဒီးစကစ လၢအဘၣ်တၢ်ခးအီၤတဖုအံၤ အဝဲသ့ၣ်န့ၣ် ဟဲက့ၤနုာ်လီၤကဒါက့ၤလၢ နၢ်စၣ်သဝီပူၤန့ၣ် လၢဟါလီၤခီ လၢ 25 သီဟါခီန့ၣ်လံ. ဖဲလါ July 25 သီ ဟါခီ 2023 မ့ၢ်နီၤ July 25 သီ 2023 လၢအမ့ၢ်ဝဲဒၣ် မီၤစိရိၤအသုးရ့ၣ်သ့ၣ်တဖၣ်လၢအမ့ၢ်ဝဲဒၣ် ခမရ 307 ဒီး ပ့ၣ်စလိၤနီၤ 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 မုၣ်ကီၤဒီပုၢ်ဝဲၢ်တဂၤန့ၣ် comment န့ၣ် အကွဲးန့ၢ်ယၤဘၣ် ယက့ၤဃုတဘၣ်လၢၤဒီးနီၤ ယ comment တလီၤဝံသးစူၤမ့ၢ်နီၤ ပ့ၣ်စလိၤ သုးမီၤစိရိၤလၢ အိၣ်ဆီလီၤသးလၢအမ့ၢ်ဝဲသုးရ့ၣ် ခလရ 264 ဒီးပျူစောထီး လၢအပှၤနီၣ်ဂံၢ် 308 အပှၤတဖၣ် ပာ်ဖှိၣ်ထီၣ်သးအံၤန့ၣ် အဝဲသ့ၣ်ဟဲက့ၤနုာ်လီၤလၢ 25 သီဟါန့ၣ်လံ. ဖဲန့ၣ်အခါန့ၣ် ဖဲအဝဲသ့ၣ်န့ၣ်အိၣ်ဝဲဒၣ်လၢကၠီၣ်တခါတကပၤ ဟဲဝဲဒၣ်လၢနၢ်စၣ်သဝီကပၤဖဲန့ၣ်အခါန့ၣ် ဖဲန့ၣ်အခါန့ၣ် ဖဲလါ July 25 သီ 2023 နီၤ ကဘၣ်ဝဲဒၣ်ဖဲဟါလီၤခီ 9 နၣ်ရံၣ်တခီဆၢကတီၢ်ဖဲန့ၣ်စ့ၢ်ကီးန့ၣ် KNLA သုးပာ်ဖှိၣ်တကပၤန့ၣ် ထုးအီၤဒီးမ့ၣ်ပိၢ်တဝီ, ထုးအီၤဒီးမ့ၣ်ပိၢ်န့ၣ် အပှၤန့ၣ်သံဝဲဒၣ်ယဲၢ်ဂၤ ဘၣ်ဒိဝဲဒၣ်ခွံဂၤ, ဒီး ခီဖျိလၢအဝဲသ့ၣ်အပှၤသ့ၣ်တဖၣ်န့ၣ် နုာ်လီၤဖဲသဝီပူၤန့ၣ် လၢ 26 သီ ဂီၤခီ 9 နၣ်ရံၣ်န့ၣ် ဘၣ်တၢ်လဲၤနုာ်လီၤခးကဒါဝဲသ့ၣ်ဖဲန့ၣ် ဒီးအဝဲသ့ၣ်ပှၤန့ၣ်သံအါထီၣ်ကဒါဝဲဖဲန့ၣ်န့ၣ်လီၤ. သနာ်က့ဖဲအဝဲသ့ၣ်မီၤစိရိၤသုးသ့ၣ်တဖၣ်အံၤ တၢ်ဒုးလၢကဲထီၣ်တ့ၢ်အသးလၢအပူၤကွံာ် စးထီၣ်ဝဲဒၣ်လၢမဟါကတနွံလံမ့ၢ်နီၤ, စးထီၣ်ဝဲဒၣ်လၢမဟါကတနွံဘၣ်ယၤ တၢ်ဂ့ၢ်ယကွဲးနီၣ်လဲၤတုၤဖဲလၢသ့ၣ်ညါလီၤဘၣ် ဒီပုၢ်ဒီဝဲၢ်, စးထီၣ်ဝဲဒၣ်လၢ အဝဲဒၣ် လါယူၤလံ 19 သီန့ၣ်မ့ၢ်နီၤ, စးထီၣ်ဝဲဒၣ်လၢလါယူၤလံ 19 သီန့ၣ် တုၤဃီၤဝဲဒၣ်ဆူ 24 သီန့ၣ် မီၤစိရိၤအသုးန့ၣ် ဖဲတၢ်ဒုးကဲထီၣ်ဖဲအပှၤသံအါဘၣ်ဒိအါန့ၣ် အဝဲသ့ၣ်ဟဲနုာ်လီၤအိၣ်ပာ်လၢသဝီပူၤဖဲ နါစၢ်န့ၣ်လံ. ဘၣ်ဆၣ်သနာ်က့ ဖဲ 24 သီအနံၤန့ၣ် ပသ့ၣ်ညါလၢ KNLA သုးသ့ၣ်တဖၣ်လဲၤထီၣ်ခးကဒါအဝဲသ့ၣ်ဖဲန့ၣ်ဒီး အဝဲသ့ၣ်ဂုၤက့ၤအခံ တၢ်မၤန့ၢ်ဃုာ်ဒီးစုကဝဲၤဖဲန့ၣ်တနီၤ, ဒီး ဘၣ်ဒီး ပှၤသဝီပူၤဒီး ပှၤလဲၤနုာ်လီၤဝံၤဒီး ပှၤဟးထီၣ်လီၤ. ပှၤဟးထီၣ်ဝံၤဒီး 25 သီဟါန့ၣ် အဝဲဟဲကဒီးလီၤ. ဟဲဒီးပှၤခးကဒီးဒ်န့ၣ်, ဒီး 26 သီဂီၤခီဒီး ပှၤထီၣ်ရှဲက့ၤတၢ်လီၢ်ဒီး ပှၤမၤန့ၢ်က့ၤဝဲသ့ၣ်ပှၤသံအါထီၣ်, ဒီးသံဝဲခဲလၢာ်ခဲဆ့န့ၣ် ပာ်ပာ်ဖှိၣ်တၢ်ဟါလီၤခီခွံ လၢခွံထီၣ်ဘးလၢမဟါကတဂီၤန့ၣ် 40 နီၤ, ခဲလၢာ်ခဲ 50 ဘျဲၣ်မးသံမးနီၤ. ခီပညီန့ၣ် အဝဲဖဲ 25 သီဟါန့ၣ် သံဝဲယဲၢ်ဂၤ သံဝဲယဲၢ်ဂၤ, ဘၣ်ဒိခွံဂၤ, ဒီးမ့မ့ၢ်လၢအဝဲ 26 သီဂီၤခီန့ၣ် အသံကဒီးဝဲဒၣ်နွံဂၤ, အသံကဒီးဝဲဒၣ်နွံဂၤ, တၢ်မၤန့ၢ်ဝဲဒီးကျိဒ်န့ၣ်မးနီၤ, ဒီးကျိဒ်န့ၣ် ဘၣ်ဒိတကွဲးဖျါဝံသး sorry, ခီပညီန့ၣ် သံဝဲဒၣ်ခဲလၢာ်ခဲဆ့ဒီး အဝဲဒၣ် 12 ဂၤ, ဘၣ်ဒိဝဲခွံဂၤဒ်န့ၣ်. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် စးထီၣ်ဖဲလါယူၤလံအသီ 20 ဒ်တဲတ့ၢ်အသိး 19 သီ တုၤလၢ 24 သီ သုးမီၤစိရိၤလၢ ဟဲဆီလီၤသးဖဲ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢလၢၢ်ဒိၣ်ကီၢ်ဆၣ်ကီးလၢနၢ်စၢ်သဝီဖဲဖဲန့ၣ်န့ၣ် ဖဲအဝဲသ့ၣ်အိၣ်လၢသဝီပူၤအခါန့ၣ် အဒွဲၣ်ဝဲသဝီဖိဟံၣ်မ့ၢ်ဂ့ၤ မဟါဂီၤသဝီဖိတၢ်မ့ၢ်ဂ့ၤန့ၣ် တၢ်ထံၣ်ဝဲဒၣ်လၢ အဝဲမၤသံဝဲဒၣ်ပှၤပိာ်မုၣ်ခံဂၤ, ပိာ်မုၣ်ခံဂၤမၤတရီတပါဝဲဒီးမၤသံဝဲဒၣ်, ပိာ်မုၣ်န့ၣ် တယာ်ဝဲလၢသးနံၣ်အိၣ် 25 နံၣ် ဒီးအဂၤတဂၤန့ၣ် 38 နံၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်အမံၤတၢ်တကွဲးဖျါဘၣ်, ဒီးတၢ်ဂ့ၢ်တၢ်ကျိၤအိၣ်ဒ်န့ၣ် ဒီးအဝဲဒၣ် ဘၣ်တၢ်ထံၣ်ဝဲဒၣ်လၢမၤသံမၤတရီတပါဝဲဒီး မၤဒၢၣ်မၤနးဝဲဒီးကမျၢၢ်ပိာ်ခွါတဂၤစ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢသုးက့သၢတၢ်ပိာ်ထွဲန့ၣ်လီၤ. တၢ်ဂ့ၢ်တၢ်ကျိၤခံဂၤတခါလၢကတဲပၠးဒီပုၢ်ဒီဝဲၢ်မ့ၢ်နီၤ, အဝဲအံၤန့ၣ် တၢ်ကစီၣ်တခါဒ်န့ၣ် ရွှေဖီမြေ, သနာ်က့တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲ ပနၢ်ဟူလၢကလံၤကျါလၢတမုၢ်တကိးတဲပၠးအီၤဒ်န့ၣ် အဝဲလဲၤသးတမံၤ, သနာ်က့ဒီး အဝဲတၢ်တဖၣ်န့ၣ်အီၤဒ်န့ၣ် ပတန့ၢ်ဘၣ်တၢ်ဆၢလီၤလီၤတ့ၢ်ဘၣ်ဒီး ပတဲတသ့ဘၣ်. အဃိန့ၣ် ယဟံးတၢ်ကစီၣ်န့ၣ် ယဟံးန့ၢ်ဝဲလၢတၢ်ကွဲးလီၤသး ဒ်တၢ်ကွဲးဖျါဒ်အသိးဒီး အဝဲယပာ်ဖျါန့ၢ်စ့ၢ်ကီးဒ် ပှၤပာ်ဖျါထီၣ်တၢ်ကစီၣ်အကစၢ်လၢအဝဲ ပာ်ဖျါထီၣ်ဝဲတၢ်အိၣ်သးအဖီခိၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒ်အံၤ, လၢတၢ်ကပှ့ၤန့ၢ် KTLA Lion Battalion Commando တၢ်စုကဝဲၤ အဝဲသုးကျိၤတၢ်စုကဝဲၤအဂီၢ် ပမ့ၢ်ကိးဒ်သုကသ့ၣ်ညါလီၤမ့ၢ်နီၤ, သုးခိၣ်အဲၣ်စ့ဝါမ့ၢ်နီၤ, သုးခိၣ်အဲၣ်စ့ဝါသုးကျိၤအဂီၢ်န့ၣ် ပှၤကဲအီၣ်ဝဲဒၣ် အဝဲဒၣ် ကဲရံၤ ခီပညီ ပှၤကဲအီၣ်ဝဲဒၣ် ပှၤကဲအီၣ်ကဲရံၤ ဒီးပှၤမ့ၢ်ဝဲဒၣ်ပှၤစိၤဆါတၢ်စုကဝဲၤ ကစၢ်လၢအီၣ်ဝဲဒၣ်တၢ်ထိးနၤ ကဲဒၣ်ပွဲစားလက်နက်မ့ၢ်နီၤ, လက်နက်ပွဲစားတဂၤ လံၣ်ဝဲဒၣ်စ့အကလီၢ် 10 နီၤ, စ့ယိၤကလီၢ် 10 လီၤလၢဝဲလၢစ့ပယီၤန့ၣ် ကလီၢ် 800 န့ၣ် ဘၣ်တၢ်ဂ့ၢ်တၢ်ကျိၤဝဲ ဘၣ်တၢ်ပာ်ဖျါထီၣ်ဖဲလါယူၤလံ 26 သီ 2023 အနံၤန့ၣ်လီၤ. သနာ်က့တၢ်ဂ့ၢ်ဝဲန့ၣ် ကဲထီၣ်တ့ၢ်သးလၢပူၤကွံာ်တနွံလံန့ၣ်လီၤ. တၢ်ဆၢကတီၢ် ဘၣ်တၢ် post လီၤဝဲဒၣ်န့ၣ် ယံာ်ဝဲဒၣ် 11 နၣ်ရံၣ်လံ တၢ်ဂ့ၢ်တၢ်ကျိၤတခါအံၤမ့ၢ်နီၤ. အဃိန့ၣ် ယတထံၣ်လၢတၢ်ကစီၣ်အဂၤသ့ၣ်တဖၣ်န့ၣ် အဝဲကပာ်ဖျါဝဲတအိၣ်ယံၤဘၣ်အဃိဒီး ယဟဲပာ်ဖျါဒီပုၢ်ဒီဝဲၢ်မ့ၢ်နီၤ. အဝဲဆိကမိၣ်တနီၤလၢကပာ်ဖျါကအိၣ်မ့ၢ်နီၤ. ပာ်ဖျါဝဲနာ်က့ဒီး အဝဲလဲၤသးတကုာ်တကျီအဃိန့ၣ် ယဟဲပာ်ဖျါဒီပုၢ်ဒီဝဲၢ်နီၤ. ကွဲးလီၤဝဲဒ်အံၤနီၤ, လၢတၢ်ကပှ့ၤန့ၢ် KTLA Lion Battalion တၢ်စုကဝဲၤအဂီၢ်နီၤ, ပှၤလၢအကဲပှၤစိၤဆါတၢ်စုကဝဲၤ မၤအီၣ်တၢ်ထိးနါကစၢ် လက်နက်ပွဲစားမ့ၢ်နီၤ, လက်နက်ပွဲစားကဲရံၤ ပှၤကဲအီၣ်ဝဲဒၣ် ပှၤဆါကျိပွဲစားဒ်န့ၣ် ကစၢ်တဂၤ လၢအမံၤမ့ၢ်ဝဲဒၣ် ကိးဒၣ် ကိုအောင်အောင်, အမံၤဝဲလၢ ကိုအောင်အောင်, ဒီးဘၣ်တၢ်ကိးစ့ၢ်ကီးအမံၤလၢ အောင်မျိုးမြတ်နီၤ, အဝဲမံၤလၢ ကိုအောင်အောင်, ဘၣ်တၢ်ကိးစ့ၢ်ကီးအမံၤလၢ အောင်မျိုးမြတ် ဒီးကပာ်လီၤတၢ်ဂီၤဖဲ အဝဲ ယတၢ်ကစီၣ်မဲာ်ညါဖဲန့ၣ်စ့ၢ်ကီးမ့ၢ်နီၤ, အောင်မျိုးမြတ်နီၤ, ခိၣ်သၣ်ဆူၣ်ထီထီဝဲနီၤ, လၢတၢ်ကပှ့ၤဝဲတၢ်စုကဝဲၤအဂီၢ် အဝဲဘၣ်တၢ်လွဲလီၤန့ၢ်ဝဲစ့လၢအစုပူၤ လၢအဘၣ်ခီၣ်မုၢ်န့ၣ်နီၤ, လၢစ့ယိၤန့ၣ် ကလီၢ် 10 ဒီး လီၤလၢဝဲလၢစ့ပယီၤန့ၣ် အဝဲကလီၢ် 800 ကးန့ၣ်လီၤ. အဝဲလံၣ်အီၣ်ဝဲ Lion Battalion အသုးကျိၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤ KTLA Lion Battalion အသုးကျိၤ ပှၤကတိၤတၢ်ပၢ ကူအညာသား မ့ၢ်နီၤ, ပှၤကတိၤတၢ်ပၢခီပညီန့ၣ် တၢ်လၢတၢ်ကရၢကရိတဖုတဖု သုးကျိၤမ့ၢ်ဂ့ၤ သုးဒ့မ့ၢ်န့ၣ် အိၣ်ဒီးပှၤ ပြောရေးဆိုခွင့် တဂၤတဂၤမ့ၢ်နီၤ, ပှၤကတိၤတၢ်ပၢတဂၤ မ့ၢ်လၢ ကူအညာသား ပာ်ဖျါထီၣ်ဝဲဒၣ်တၢ်ဂ့ၢ်အံၤဆူ ရွှေဖီမြေ န့ၣ်လီၤ. တဲဝဲဒၣ် ပှၤကဲအီၣ်ကျိပွဲစားတဂၤအံၤ အဝဲမ့ၢ်ပှၤတဂၤလၢအအိၣ်ဆိးဝဲဒၣ်လၢကၠီၣ်တဲၣ်ကီၢ်တကပၤလီၤ. အဝဲမ့ၢ်ပှၤတဂၤလၢ အဝဲမၤဘူးမၤတံၢ်စ့ၢ်ကီးဒီးပှၤဖီၣ်စုကဝဲၤ ကပၢၢ်ဆၢတၢ်ကရူၢ်လၢအဂုၤအဂၤသ့ၣ်တဖၣ်လီၤ. ဘၣ်တၢ်ဖီၣ်ပျံၤလၢအလီၢ်ခံအိၣ်ဝဲစ့ၢ်ကီးလီၤ. တဲဝဲဒၣ်ဒ်န့ၣ် သုနၢ်ပၢၢ်ကရှဲလီၤဝဲန့ၣ်မ့ၢ်နီၤ. ဒီးတၢ်ဖီၣ်စုကဝဲၤကအိၣ်ဝဲဖုလဲၣ် ဝဲကီၢ်ဆၢန့ၣ် ပှၤလၢသ့ၣ်ညါကသ့ၣ်ညါထွဲလီၤမ့ၢ် တလိၣ်ကိးလၢအမံၤလၢၤဘၣ်. ကွဲးဝဲဒ်န့ၣ် တဲဒ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးအဝဲအိၣ်လၢကၠီၣ်တဲၣ်ကီၢ်တကပၤလီၤ. အဝဲမ့ၢ်ပှၤတဂၤလၢတဲဒၣ် မၤတ့ၢ် ပှၤလၢ ဟူးဂဲၤတ့ၢ်လၢမၤစၢၤတ့ၢ်ဝဲဒၣ် Lion Battalion လၢအပူၤကွံာ် ဒီးဘၣ်ဃးလၢတၢ်ကပှ့ၤတၢ်စုကဝဲၤမ့ၢ်ဂ့ၤန့ၣ် တဲဝဲဒၣ်အဝဲဟဲထီၣ်လၢညါန့ၣ် အဝဲပှ့ၤစၢၤဝဲမၤစၢၤဝဲစ့ၢ်ကီးန့ၣ်လီၤ. မ့ၢ်တ့ၢ်ပှဲၤစါတဂၤစ့ၢ်ကီးလီၤ. ဘၣ်တၢ်နာ်န့ၢ်အီၤစ့ၢ်ကီးန့ၣ်လီၤ. စ့လၢပှၤကမျၢၢ်ဟ့ၣ်လီၤမၤစၢၤမၤဘူၣ်တ့ၢ်ဝဲဒၣ်တဖၣ်အံၤ လၢတၢ်တဆိကမိၣ်အပူၤ တဲဝဲဒၣ်တၢ်တဆိကမိၣ်အပူၤ ကဲထီၣ်ဝဲဒၣ်လၢတၢ်လံၣ်အဃိန့ၣ် တၢ်လံၣ်အဃိ တဲဝဲဒၣ် တၢ်လံၣ်အဃိမ့ၢ်တၢ်လၢအဆိကတၢၢ်တဘျီန့ၣ်လီၤ. ခီပညီစ့ဝဲစ့မၤဘူၣ်မ့ၢ်နီၤ. သနာ်က့ယနၢ်ဟူပရၢဒီးစ့န့ၣ် ဟဲတမံၤယဲ သနာ်က့ဒီးယတတဲဘၣ်မ့ၢ်နီၤ ဒီပုၢ်ဒီဝဲၢ်သးစူၤယၤကဲး စ့ဒီး အဝဲဟဲကျိၤကျဲတမံၤယဲ သနာ်က့လၢတၢ်ကစီၣ်ပူၤတကွဲးဝဲဒ်ဒီး ပဘၣ်တဲဒ်လီၤ. စ့န့ၣ် တဲဝဲဒၣ်ဟဲလၢ တၢ်မၤဘူၣ်မၤတီၢ်လၢကမျၢၢ်သ့ၣ်တဖၣ်အအိၣ်လီၤ တဲဝဲဒၣ် လၢပဘၣ်တၢ်လံၣ်အံၤ ပပာ်ဂၢၢ်ပာ်ကျၢၤသ့လီၤ. တဲဝဲဒၣ်တၢ်ကဲထီၣ်သးဒုး အဝဲဖဲမဟါကၢၤတနွံပူၤကွံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤကတိၤတၢ်ဘၣ်ကိးအညါသးတဲဖျါထီၣ်ဝဲမ့ၢ်နီၤ. ခီဖျိဘၣ်ဒီးတၢ်လံၣ်အဃိ လၢတၢ်ကဒိးန့ၢ်ဘၣ်စုကဝဲၤ တၢ်ကဒိးန့ၢ်ဘၣ်စုကဝဲၤ မ့ၢ်ဂ့ၤ ဘျါအံၣ်မ့ၢ်ဂ့ၤ တၢ်ဖိတၢ်လံၤကျိချံတဖၣ် ကျိချံတဖၣ်မ့ၢ်ဂ့ၤန့ၣ် ကဲထီၣ်ဝဲတၢ်လၢအယံာ်အနီၢ် အဝဲအဃိ တဲဝဲဒၣ် လၢပတၢ်ပၢၢ်ဆၢအဂီၢ် တၢ်မုၢ်လၢ်တၢ်မၤနၢၤအဂီၢ် ပမုၢ်လၢ်ပှ့ၤပာ်စၢၤတၢ်စုကဝဲၤတၢ်ချံတၢ်သၣ်တဖၣ် ကဲထီၣ်အသးဒ်အံၤ ဘၣ်သးတမုာ်စ့ၢ်ကီးဘၣ်. စ့တဖၣ်အံၤ မ့ၢ်ဝဲကမျၢၢ်ကပၢၤထံတဖၣ်လၢအမၤဘူၣ်မၤတီၢ်ဝဲဒၣ် ဟ့ၣ်လီၤဝဲဒၣ်ဆူ တၢ်မၤဘူၣ်တဖၣ်န့ၣ်လီၤ. တၢ်လၢအရ့ဒိၣ်ကတၢၢ်န့ၣ် ဃ့ကညးဘၣ်ထံဖိကီၢ်ဖိကမျၢၢ်လၢအမၤစၢၤတၢ်တဖၣ်လီၤ. တၢ်ဝဲအံၤ တုၤလၢပစုပူၤမးကဲထီၣ်သးအဃိ လီၤဂာ်ဒ်ပမၤကမၣ်တၢ်စ့ၢ်ကီးလီၤ. ပဃ့ကညးကမျၢၢ်သပှၢ်ပှၢ်စ့ၢ်ကီးလီၤ. ဘၣ်ဆၣ်ပှၤလၢအလံၣ်အီၣ်လီအီၣ်စ့တဂၤအံၤ ပကဃုတုၤအဘၣ်လီၤ. တဲဝဲဒၣ်မ့ၢ်နီၤ ကဃုဝဲတုၤလၢအဘၣ်လီၤ. Lion Battalion သုးကျိၤအတၢ်ပာ်သးဒ်သိး ဒူသဝီဟီၣ်ကဝီၤတၢ်လီၢ်တဖၣ်ဝ့ၢ်ပူၤသ့ၣ်တဖၣ် လၢကီၢ်စဲၣ်ပတီၢ်ပူၤသ့ၣ်တဖၣ် ဒ်သိးတၢ်ကနုာ်လီၤဟူးဂဲၤ ဒုးယၤရဲၣ်ကျဲၤလၢဝ့ၢ်ပူၤသ့ၣ်တဖၣ် တၢ်တီၤအိၣ်ပာ်စၢၤဝဲအသိး လၢတၢ်ရဲၣ်တၢ်ကျဲၤဘူးကတုၤအခါ လၢတၢ်ကစးထီၣ်တၢ်ရဲၣ်တၢ်ကျဲၤအခါ တၢ်ကဲထီၣ်သးလၢတၢ်လံၣ်အီၣ်ကျိၣ်စ့တၢ်ကပှ့ၤအါထီၣ်စုကဝဲၤအဃိ ဒ်သိး တၢ်လံၣ်သုတမ့ၢ်တကဲထီၣ်တၢ်ဂ့ၢ်ကီတဂ့ၤအဂီၢ်န့ၣ် မၢဝဲခိၣ်နၢ်အပှၤဘၣ်မူဘၣ်ဒါတဖၣ် ကလူၤဃုစၢၤကျဲးစၢး တဲဃူတဲဖိးဒီး လူၤဃုစၢၤအဝဲသ့ၣ်စ့ၢ်ကီးန့ၣ်လီၤ. တၢ်လၢအရ့ဒိၣ်န့ၣ် လၢကဒိးန့ၢ်ဘၣ်က့ၤဝဲဒၣ်တၢ်ပၢၢ်ဆၢအစ့သ့ၣ်တဖၣ်လၢပှၤလံၣ်အီၣ်တၢ်တဂၤအစုပူၤန့ၣ်လီၤ. တၢ်ပၢၢ်ဆၢအစ့အံၤ တၢ်ပၢၢ်ဆၢအစ့အံၤ မ့ၢ်က့ၤဟ့ၣ်ကဒါက့ၤဝဲန့ၣ် တမ့ၢ်တၢ်ဂ့ၢ်ကီကကဲထီၣ်ဘၣ်. အဝဲန့ၣ်တၢ်ကတိၤလီၢ်ခံနီၤ ကနၣ်မ့ၢ်ထံ တၢ်ဂ့ၢ်ကီကကဲထီၣ်ဘၣ်. တၢ်ဂ့ၢ်လၢအဂၤတဖၣ်ဘၣ်ဃးဒီးအဝဲသ့ၣ်ခိၣ်နၢ်တဖၣ်အတၢ်ဆၢတဲာ်လီၤ. အဝဲန့ၣ် တၢ်ကွဲးန့ၣ် ကနၣ်မ့ၢ်ထံဒီပုၢ်ဒီဝဲၢ်လၢ က့ၤဒါလၢခိၣ်နၢ်န့ၣ် ခီပညီန့ၣ် အလီၤဂာ်ဒ်သိးလၢပှၤလၢ လံၣ်အီၣ်စ့တဂၤန့ၣ် လီၤဂာ်လၢပှၤဖီၣ်ပျံၤလၢအလီၢ်ခံန့ၣ် အိၣ်တဒူၣ်ယံၤမ့ၢ်နီၤ. အဝဲန့ၣ် ပှၤဖီၣ်စုကဝဲၤဖဲလဲၣ်တဖုလဲၣ်အီၤဒ်န့ၣ် အိၣ်ဝဲဖုလဲၣ် ပတတဲတဘၣ်လီၤ အိၣ်ဘျုးဖုယါဝဲန့ၣ် အခိၣ်နၢ်တဖၣ် တၢ်ဆၢတဲာ်လီၤ. Lion Battalion သုးကျိၤအံၤ မ့ၢ်တပာ်ဖျါထီၣ်တၢ်ဒုးအမဲာ်ဖံးခိၣ် တၢ်ဒုးအကစီၣ်ဘၣ်သနာ်က့ အတၢ်ဟူးတၢ်ဂဲၤ ဒုးယၤတကပၤအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. တၢ်ခါန့ၣ်ဒုးယနၢ်ပၢၢ်သ့မ့ၢ် ပကတဲညီဖျါဖျါလၢအဝဲဒၣ် ယဲယမၤတၢ်ကစီၣ်ဒီးယတဲအလိၤလိၤလီၤ. တၢ်လၢအဘၣ်န့ၣ် ယတဲလၢအဘၣ်လီၤ. တၢ်လၢတဘၣ်ဘၣ်န့ၣ် ယတဆူလၢယနၢ်ပူၤဘၣ်. အဝဲ Lion Battalion နာ်က့သ့ၣ်န့ၣ် KTLA လၢအဟူးဂဲၤသုးက့ဃုတကပၤန့ၣ် ဒ်သိးလၢကၠါကံသုးကျိၤသ့ၣ်တဖၣ်န့ၣ် လၢသုးရ့ၣ် 17 သုးရ့ၣ် 16 တကပၤန့ၣ် အဝဲသ့ၣ်ဟူးဂဲၤကိးမုၢ်နံၤဒဲးဃၣ်ဃၣ်လီၤ. မ့ၢ်တၢ်ဒုးကဲထီၣ် အဝဲဒုးစၢၤမၤစၢၤသနာ်က့န့ၣ် လၢတၢ်ကစီၣ်ပူၤတပာ်ဖျါဘၣ် မ့ၢ်စ့ၢ်ကီးမ့ၢ်နီၤ န့ၣ်လီၤ. တၢ်ခဲလၢာ်န့ၣ် ပကဘၣ်ဂွၤဖှိၣ် ဒ်သိးတၢ်ဃူတၢ်ဖိးကအိၣ်ထီၣ်အဂီၢ်မ့ၢ်နီၤ. ဒီးတၢ်လၢအမ့ၢ်န့ၣ် ပဘၣ်ပာ်ဖျါလၢအမ့ၢ်တီလိၤလိၤဒ်န့ၣ်မ့ၢ်နီၤ. အဝဲန့ၣ်မ့ၢ် ခီဖျိလၢအဝဲသ့ၣ်မ့ၢ်တဘိးဘၣ်ရၤလီၤဝဲဒၣ်လၢတၢ်ဟူးတၢ်ဂဲၤလၢအမဲာ်ညါ လၢပာ်ဖျါထီၣ်ဘၣ်သနာ်က့န့ၣ် တၢ်ဟူးတၢ်ဂဲၤန့ၣ် အိၣ်ဝဲဒၣ်ကိးမုၢ်နံၤဒဲးလီၤ တဲဝဲဒ်န့ၣ်. တၢ်ဟူးတၢ်ဂဲၤဒုး တၢ်ဟူးတၢ်ဂဲၤဒုးယၤအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်စ့ၢ်ကီးန့ၣ်လီၤ. လၢတလါတီၢ်ပူၤ သုးဖိသ့ၣ်တဖၣ်တၢ်သူတၢ်စွဲအဖီခိၣ် သုးကျိၤတၢ်သူတၢ်စွဲအဖီခိၣ်န့ၣ် တလါတီၢ်ပူၤန့ၣ် အစှၤကတၢၢ်န့ၣ် လၢစ့ပယီၤအကလီၢ် 700 န့ၣ် လၢာ်ဝဲဒၣ်စ့ၢ်ကီးန့ၣ်လီၤ. ဒ်သိးထံဖိကီၢ်ဖိကမျၢၢ် သုသးတဟးဂီၤတဂ့ၤအဂီၢ် မ်သုကဆီၣ်ထွဲမၤစၢၤတၢ်ပၢၢ်ဆၢအံၤထီဘိတက့ၢ်. ပှဲၤဒီးတၢ်ယူးယီၣ်ပာ်ကဲသုအါလီၤ. ကိးအညါသးနီၤ လီၢ်ခံန့ၣ်ကွဲးဝဲဒ်န့ၣ်. ခီပညီဒ်မ့ၢ်လီၤ သုးကျိၤတဘိဒီး မ့ၢ်သုးကျိၤတဘိနပှၤကညီမ့ၢ်အိၣ်လၢလွံၢ် ပတဲတၢ်ဒိ 300 100 သ့ၣ်န့ၣ်မ့ၢ်နီၤ. တဲတၢ်ဒိ 100 စှၤကတၢၢ်န့ၣ် တၢ်အီၣ်တၢ်အီမ့ၢ်ဂ့ၤ တၢ်သူတၢ်စွဲဒီးကသံၣ်ကသီဒုးလၢအဝဲတလီၤတံၢ်ဘၣ်. တမ့ၢ်လၢဟူးဂဲၤလၢတၢ်ဒုးဘၣ်သနာ်က့န့ၣ် ကဲန့ၣ်တနံၤဂီၢ်တနံၤဂီၢ်တၢ်အီၣ်တၢ်အီသ့ၣ်န့ၣ်မ့ၢ်နီၤ. လီၤဆီဒၣ်တၢ်ပဝဲလၢအီၣ်တၢ်ဝံၣ်တဖၣ်ဒီး ပကသ့ၣ်ညါပကဒိသူၣ်ဒိသးမ့ၢ်နီၤ. ပအီၣ်တၢ်တနံၤဝဲဘျီဝဲဘျီလဲၣ်န့ၣ် သုးကျိၤတဘိဒီးတီၢ်ပူၤဒီး တၢ်သ့ၣ်တဖၣ်န့ၣ်အိၣ်လီၤ တၢ်လၢဒ်န့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်ဝဲဒၣ်လၢအဝဲဒၣ် Lion Battalion အသုးကျိၤလၢပတဲမးတၢ်ကတိၤလၢလၢသုးကီၢ်စ့ဝါအသုးကျိၤတဘိန့ၣ် အဝဲလၢတၢ်ကပှ့ၤတၢ်စုကဝဲၤအဂီၢ်န့ၣ် ပှၤလံၣ်အီၤဝဲသ့ၣ်စ့ကလီၢ် 10 မးနီၤ. အဃိသတးဒီးတၢ်ဂ့ၢ်တခါ ဒီးမုၢ်ကီၢ်ယပာ်လီၤသုးက့သၢတခါ လီၢ်ခံကတၢၢ်တခါန့ၣ် ဒီပုၢ်ဒီဝဲၢ် ယကလဲၤဝဲဒၣ်လၢတၢ်ဂ့ၢ်လၢ အကကဲထီၣ်သးခဲခဲလၢယသ့ၣ်ညါထွဲမးနီၤ. တၢ်ဂ့ၢ်တခါဒီး ယတအဲၣ်ဒိးတဲလၢတၢ်အဂၤဘၣ်. သနာ်က့ဒီး တကဲထီၣ်ဒံးဘၣ်ဒီး ပမ့ၢ်တဲဆူန့ၣ် မ့ၢ်တၢ်လၢအဂ့ၤလီၤ. မ့ၢ်ကဲထီၣ်ဘၣ်ဖုးန့ၣ် တမ့ၢ်တၢ်လၢအဂ့ၤဘၣ်အဃိန့ၣ် ဆၢကတီၢ်ခဲအံၤလီၤဆီဒၣ်တၢ်လၢသုးက့ဃု ဒီးသုးက့လွံၢ်ပူၤန့ၣ်မးနီၤ, ဘၣ်တဘၣ်န့ၣ် ကညီဖီၣ်စုကဝဲၤကဒဲကဒဲန့ၣ် တၢ်ပ့ၢ်ဆၢကဒိၣ်ထီၣ်န့ၣ် အလၢ်လၢ်အိၣ်မး ဒီပုၢ်ဒီဝဲၢ်မးနီၤ. အဃိသတးန့ၣ် တၢ်ကရၢကရိအမံၤဒ်လဲၣ်ဒ်လဲၣ်န့ၣ် ယတကိးထီၣ်လၢၤဘၣ်မးနီၤ. အဝဲန့ၣ်အီၤဒ်န့ၣ် တၢ်ပိာ်ထွဲဝဲမ့ၢ်အိၣ်ထီၣ်န့ၣ် ကယဲၢ်မ့ၢ်ကညီဖီၣ်စုကဝဲၤခဲလၢာ်န့ၣ် တၢ်ဘၣ်ဂံာ်ဂုာ်တဖုဒီးတဖုကအိၣ်ထီၣ်လီၤတံၢ်လီၤ. တၢ်အိၣ်သးဝဲဖျါထီၣ်ကယီယီလံ. အဝဲန့ၣ်အရ့ဒိၣ်ကတၢၢ်အီၤဒ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢသုးန့ၣ် သုးတဖုဂ့ၤတဖုဂ့ၤန့ၣ် အမူဒါအီၤဒ်န့ၣ် ဘၣ်မၤဝဲလီၤ. ခီပညီယကဲသုး တၢ်ကလုၢ်မ့ၢ်ဟဲလီၤလၢယခိၣ်ယနၢ်န့ၣ် ယကဘၣ်မၤလီၤ. တၢ်လၢသုးန့ၣ် အမူဒါအိၣ်လၢကဘၣ်မၤထွဲတၢ်ဒုးလီၤ. အဝဲဘၣ်မနုၤအဃိလဲၣ်န့ၣ် အဝဲဒၣ်သုးန့ၣ်ဂ့ၢ်လိာ်ဝဲဒၣ်အခိၣ်အနၢ်န့ၣ်တသ့ဘၣ်. တၢ်လၢအရ့ဒိၣ်အီၤဒ်န့ၣ် အရ့ဒိၣ်လၢအခိၣ်အနၢ်, အခိၣ်အနၢ်တၢ်နဲၣ်လီၤအသိး သုးဖိမၤထွဲတၢ်ကဲထီၣ်သးအဖီခိၣ် မ့ၢ်ဂ့ၤ လၢတၢ်ကဲထီၣ်သးကဒဲဒဲအဖီခိၣ်တပၤဒီးတပၤန့ၣ် သုးခိၣ်သုးနၢ်သ့ၣ်တဖၣ်န့ၣ် ကဘၣ်ရဲၣ်ကျဲၤဝဲ ကဘၣ်မၤလီၤကဆှၣ်ဝဲတၢ်ဂ့ၢ်. အခီပညီန့ၣ် တၢ်ဂ့ၢ်လၢပအဲၣ်ဒိးတဲန့ၣ် တဒူၣ်ဂ့ၤတဒူၣ်ဂ့ၤန့ၣ် လၢပလဲၤထံၣ်လိာ်သးဒီး ပဒုၣ်ပဒါမ့ၢ်ဂ့ၤ, လၢပလဲၤကွၢ်ဆၢၣ်မဲာ်ဒီးပဒုၣ်ပဒါတၢ်လီၢ်သ့န့ၣ် ပပှၤကလုာ်ကညီဖိကဒဲကဒဲန့ၣ် ပတၢ်ထံၣ်လိာ်သးလၢမဲာ်သကိးမဲာ်တသ့ဘၣ်န့ၣ် လၢကျဲဒ်လဲၣ်န့ၣ် လီၤဆိကမိၣ်မးနီၤ. ပကဟ့ၣ်တၢ်အဒိ ဆၢကတီၢ်ခဲခဲန့ၣ် တၢ်ကစီၣ်ဒုးဟးထီၣ်ဝဲအါလၢသုးမီၤစိရိၤန့ၣ် အဂံၢ်ဘါလီၤစှၤ ဘၣ်ဆၣ်သနာ်က့န့ၣ် ပကညီစးထီၣ်တၢ်ပၢၢ်ဆၢ 1949 အ့စ့တၢ်ဒုး ကီၢ်ပယီၤဒီတဘ့ၣ်ထီၣ်ဝဲဝဲန့ၣ် မၤဝဲဘိကန့ၢ်လံ အိၣ်တီၢ်က့ၤလၢအမံၤလး 10 ဘျဲၣ်ဃၣ်ဃၣ်လီၤ. ဘၣ်ဆၣ်သနာ်က့လၢတဖျးမဲာ်အတီၢ်ပူၤန့ၣ် ဘၣ်ဟးအိၣ်က့ၤလၢတၢ်နၢၣ်ကၠီၤ တၢ်နၢၣ်ကၠီၤလၢကီၢ်ဆၢ ဒီး ထံၣ်ကမူၤထံၣ်ကမၣ်လိာ်သး အ့ၣ်လိာ်ဝါလိာ်သးလၢအနံၣ် 70 ဘျဲၣ်ကတုၤလၢနံၣ် 100 အတီၢ်ပူၤအံၤန့ၣ် လၢဆၢကတီၢ်ခဲခဲအံၤ သုးမီၤစိရိၤသ့ၣ်တဖၣ်အိၣ်ဒီးတၢ်စုကဝဲၤလၢလၢပှဲၤပှဲၤ အိၣ်စ့ၢ်ကီးဒီးအပၢပြးသ့ၣ်တဖၣ် အသနူသ့ၣ်တဖၣ် အမီၢ်သီမီၢ်လါလၢထံချၢကီၢ်ချၢအိၣ်ဝဲစ့ၢ်ကီးအဃိ ဒီးအကလုာ်ဖိသ့ၣ်တဖၣ်ဂံၢ်လိာ်သးလၢပကျိၤပကျါအါလံ ဒိးန့ၢ်ဘၣ်တၢ်သိၣ်လိဒီးစုကဝဲၤ ပဝဲကညီဖိကဒဲကဒဲလၢတဖျးမဲာ်အတီၢ်ပူၤအံၤန့ၣ် ပမ့ၢ်တဃူတဖိးဘၣ် ပမ့ၢ်က့ၤအ့ၣ်လိာ်ဝါလိာ်ကဒီးသးတဘျီအံၤန့ၣ် ကမ့ၢ်ဝဲတၢ်ပၢၢ်ဆၢလၢအလီၤစိၤလၢကတၢၢ်တသ့ဘၣ်လၢကဘၣ်ကွၢ်ဆၢၣ်မဲာ်ကဒီးဒီး သုးမီၤစိရိၤအသီတဝီလီၤတံၢ်လီၤဝဲန့ၣ် နဝံဒီးနသးတန့ၢ်လၢၤဘၣ်. နဖုပှဲၤမးန့ၣ် နတၢ်ဃူတၢ်ဖိးတအိၣ်ဘၣ်, နတၢ်ဟူးတၢ်ဂဲၤတအိၣ်ဘၣ်, အိၣ်ဒၣ်လၢ နပှၤယပှၤ ယဟီၣ်ကဝီၤနဟီၣ်ကဝီၤ တၢ်အ့ၣ်လိာ်သးဖီခိၣ်န့ၣ် လၢနကက့ၤကွၢ်ဆၢၣ်မဲာ်ဒီးနကဒုးဒၣ်သုးမီၤစိရိၤန့ၣ် အဝဲတမ့ၢ်တၢ်လၢနကဝံဒီးသးကန့ၢ်ဘၣ်မ့ၢ်နီၤ. တၢ်လၢပှၤဒုးဝဲခဲခဲန့ၣ် ပှၤဒုးဝဲတမ့ၢ်လၢစုကဝဲၤအတၢ်လီၤဝဲလၢကဘီတခါကဘီယူၤခါတကးဘၣ်, လၢ လူမှုရေး ဘာသာရေး စီးပွားရေး မုၢ်ကျိၤဝဲၤကွာ်မ့ၢ်ဂ့ၤ, ပှၤဂ့ၢ်ဝီခွဲးယာ်အကျါမ့ၢ်ဂ့ၤ, ဒီးတၢ်ဘူၣ်တၢ်ဘါသန့မ့ၢ်ဂ့ၤ, ဒုးယၤရဲၣ်ကျဲၤအကျဲမ့ၢ်ဂ့ၤ, ပၢပြးသနူမ့ၢ်ဂ့ၤန့ၣ် ပှၤနုာ်လီၤလၢပကဆိးဒီးပှၤမၤဝဲသ့ကလုာ်ကလုာ်လီၤ. အဝဲနခးန့ၣ် ကသီၣ်ဖဲတၢ်ဒုးပူၤဒီးခးသးကသံလီၤ. သနာ်က့လၢထံရူၢ်ကီၢ်သဲးအကျဲန့ၣ် ပှၤမ့ၢ်နုာ်လီၤဒ်န့ၣ် အခဲန့ၣ် ပတတဲလၢအဂ့ၢ်ဘၣ်နီၤ, အဝဲဖျါထီၣ်သးလံ. အဃိသတးဒီးန့ၣ် လၢယသ့ၣ်ညါထွဲဒီး ခါလၢကဟဲအံၤန့ၣ် တၢ်အိၣ်သးလီၤဒ်န့ၣ်လီၤ. သနာ်က့တၢ်အၢအီၤဒုးအၢအီၤလီၤတံၢ်လံ, မူခိၣ်ကစူၤဒီးတစူၤအီၤဒုးန့ၣ် ဒိးသန့ၤထီၣ်သးလၢ အဝဲဒၣ် ကလံၤသ့ၣ်တဖၣ်ကဆီၣ်ဝဲကလဲၤသးဒ်လဲၣ်. ကလံၤမ့ၢ်တအူတဃိးနီတမံၤဘၣ်, မူခိၣ်တၢ်အၢတအၢဒီးယံာ်တၢ်ကစူၤဖးဒိၣ်လီၤတံၢ်လံ. အဝဲန့ၣ် ဒိးသန့ၤထီၣ်သးတၢ်ဆၢကတီၢ်ကတုၤ. အဃိန့ၣ် မ့ၢ်ကဲထီၣ်သး ဒီးတကဲထီၣ်သးခဲကၢၤမးန့ၣ် ပကကွၢ်ဖျါ, မ့ၢ်ကဲထီၣ်သးဒီးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါထွဲလီၤ. ယဲယမၤတၢ်ကစီၣ်ဒီး တၢ်ကစီၣ်မ့ၢ်ကွဲးလီၤသးလၢ အတၢ်ကွဲးဒီးတၢ်ဂ့ၢ်တၢ်ကျိၤဒီး ယကပာ်ဖျါဒ် page တၢ်ကွဲးတၢ်ဂ့ၢ်တၢ်ကျိၤအသိးလီၤ. တၢ်လၢယမုၢ်လၢ်န့ၣ် တမ့ၢ်လၢပှၤကလုာ်ကဒဲဒဲကဘၣ်အ့ၣ်လိာ်သးအဖီခိၣ်ဘၣ်. တၢ်သ့ၣ်တဖၣ်န့ၣ် အယံာ်တ့ၢ်အလ့ၤတ့ၢ်အနံၣ်တဖၣ်လံ. တၢ်သံတၢ်ပှၢ်အိၣ်ထီၣ်လၢပပှၤကလုာ်အကျါတပၤဂ့ၤတပၤဂ့ၤန့ၣ် ပမ့ၢ်က့ၤကွၢ်ဒီး ဘၣ်ပသးတမုာ်စ့ၢ်ကီးဘၣ်မ့ၢ်နီၤ. ခီပညီ KTLA တၢ်သံတၢ်ပှၢ်အိၣ်, KNLA တၢ်သံတၢ်ပှၢ်အိၣ်, DKBA တၢ်သံတၢ်ပှၢ်အိၣ်, ဒီး မ့ၢ်သံတၢ်ကဒီကဒီ, ဒီး BGF စ့ၢ်ကီးတၢ်သံတၢ်ပှၢ်အိၣ် ဖိမါမ့ၢ်ကူကၤဒီးကညီကူကၤဒီးဟီၣ်ပယီၤလၢဖိဝဲခီၣ်ထံးန့ၣ် ဘၣ်ပသးတမုာ်စ့ၢ်ကီးဘၣ်ဒ်န့ၣ်. အဃိသတးန့ၣ် ပကြၢးဆိကမိၣ်မ့ၢ်နီၤ, ပမ့ၢ်ခိၣ်နၢ်တဒူၣ်ဂ့ၤတဒူၣ်ဂ့ၤ, KNU ခိၣ်နၢ်မ့ၢ်ဂ့ၤ, KTLA ခိၣ်နၢ်မ့ၢ်ဂ့ၤ, KNLA ခိၣ်နၢ်မ့ၢ်ဂ့ၤ, DKBA ခိၣ်နၢ်မ့ၢ်ဂ့ၤ, BGF ခိၣ်နၢ်မ့ၢ်ဂ့ၤ, PC ခိၣ်နၢ်မ့ၢ်ဂ့ၤ, ခိၣ်နၢ်သ့ၣ်တဖၣ်ဒီးဟံၣ်ဖိဃီဖိန့ၣ် အိၣ်ဘၣ်မုာ်မုာ်ခုၣ်ခုၣ်လီၤ. ကိးဒူၣ်ဒဲးလီၤ. လၢလၢပှဲၤပှဲၤကိးဒူၣ်ဒဲးကိးဖုဒဲးလီၤ. အိၣ်ဒီးသူၣ်ဒၢးတၢးကါကိးဒူၣ်ဒဲးဃၣ်ဃၣ်လီၤ. သနာ်က့ ဒ်ကီၢ်ခိၣ်စီၤဘးအူကၠံတၢ်လၢတၢ်ပှဲၤအိၣ်အသိးန့ၣ် သုမၤန့ၢ်လၢပှဲၤ, ဒ်ကီၢ်ခိၣ်စီၤဘးအူကၠံတၢ်လဲၤကျဲသန့အသိးန့ၣ် အမၤထွဲတလၢတပှဲၤနီတဒူၣ်ဘၣ်, လီၤဆိကမိၣ်မးနီၤ. အဝဲသုမ့ၢ်ပှံၢ်ဒီးယၤပှံၢ်ဒီးယၤ, ယတဲတၢ်လိၤလိၤလီၤ. ကမျၢၢ်သ့ၣ်တဖၣ်မ့ၢ်ဘၣ်သံ, သုးဖိကဒဲဒဲမ့ၢ်ဘၣ်သံ, သံလၢဒုၣ်ဒါအတၢ်ကူၣ်, သံလၢဒုၣ်ဒါတၢ်ခးန့ၣ် မ့ၢ်တၢ်လၢအဂ့ၤလီၤ. အဝဲန့ၣ်မ့ၢ်တၢ်လၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လီၤ. ဘၣ်သံလၢဒီကလုာ်ကဒဲကဒဲတၢ်ခးလိာ်သးယဲအဖီခိၣ်န့ၣ် ကလဲၤသံလၢမတၤဒုကလုာ်အဂီၢ်လဲၣ်နီၤ, လီၤဆိကမိၣ်ကဒါမးနီၤ. အဃိတၢ်န့ၣ်ဒီး ကွၢ်ဆိကမိၣ်မ့ၢ်ထံ, ပကသးဟ့လိာ်သးတဒူၣ်ဒီးတဒူၣ်အံၤဒုး အကတၢၢ်တသ့ဘၣ်. သနာ်က့မ့မ့ၢ်ပှၤလၢအိၣ်လၢတခီဆံးတခီကီၢ်သ့ၣ်တဖၣ်အဂီၢ်ဒီး မ့ၢ်ပလဲၤပလဲၤဝဲသ့လီၤမးနီၤ, ခီမ့ၢ်မၤထွဲသးသ့လီၤ. သနာ်က့ကွၢ်က့ၤတၢ်လၢ ပှၤကလုာ်ကမျၢၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် အအိၣ်အမျးကယၤအါန့ၢ်ဒံးပှၤလၢဟဲအိၣ်လၢထံချၢကီၢ်ချၢသ့ၣ်တဖၣ်ဒံး လၢကဘၣ်ကွၢ်ဆၢၣ်မဲာ်တၢ်မ့ၢ်ဂ့ၤ, ကဘၣ်သူၣ်လီၤအီၣ်မ့ၢ်ဂ့ၤ, ကဘၣ်ဃ့ၢ်မှံဟးဖျိး, ပှၤလၢကဘၣ်ဖီၣ်ဂၢၢ်ဖီၣ်ကျၢၤထံကီၢ်န့ၣ် ကဘၣ်မ့ၢ်ပှၤလၢကီၢ်ပူၤသ့ၣ်တဖၣ် ကမျၢၢ်ဖိသ့ၣ်တဖၣ်လၢအကအိၣ်ဝဲလၢ မုၢ်လၢ်တၢ်လၢပပှၤကလုာ်တၢ်ပၢၢ်ဆၢကိးဖုဒဲးလၢအဖီၣ်စုကဝဲၤသ့ၣ်တဖၣ်အစုပူၤလီၤ. အဝဲသ့ၣ်မုၢ်လၢ်တၢ်လီၤ. မ့ၢ်နီၤ, အတမုၢ်လၢ်တၢ်လၢပယီၤစုပူၤဘၣ်, မုၢ်လၢ်တၢ်လၢပကညီဖိကိးဒူၣ်ဒဲးဃၣ်ဃၣ်လီၤ. အဲၣ်ဘၣ်ဝဲပပှၤကလုာ်တၢ်ပၢၢ်ဆၢအဃိန့ၣ် ဒ်ထံဖိကီၢ်ဖိသ့ၣ်တဖၣ်အတၢ်မုၢ်လၢ်တၢ်သးလီအသိးန့ၣ် ခိၣ်နၢ်သ့ၣ်တဖၣ်ဒီး တချုးလၢတၢ်ဂ့ၢ်ဝဲကကဲထီၣ်အသးဒံးဘၣ်ဒီး မ်သုကဆိကမိၣ်မ့ၢ်နီၤ. သုမ့ၢ်မၤဒ်ဒ်ဖိစၢ်ဒီး တမ့ၢ်လၢယဟ့ၣ်ကူၣ်သု ယဆဲးသရၣ်သးမ့ၢ်ဘၣ်မ့ၢ်နီၤ. တၢ်သ့ၣ်တဖၣ်န့ၣ်ဒီး အဝဲတၢ်လၢ သုကဒုးအိၣ်ထီၣ် party တဖုတဖုဒီး သုထံၣ်တၢၣ်ပီၣ်လိာ်သးသ့ လၢသုပှၤကလုာ်ကဒဲဒဲတၢ်ဃူတၢ်ဖိးဒီး သုဖီၣ်စုကဝဲၤနံၣ်ပှဲၤလံဒီး သုတၢၣ်ပီၣ်လိာ်သးမ့ၢ်တသ့ဘၣ်ဒီး တၢ်ပာ်ဒ့ၣ်ပာ်ကမၣ်လိာ်သး တၢ်ပာ်ထီၣ်ထီသးတဖုဒီးတဖု တၢ်ကူၣ်အၢကူၣ်သီလိာ်သး အလီၤစိၤလီၤဃၣ်အကတၢၢ်တသ့ဘၣ် ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် မ့ၢ်တၢ်ယတၢ်ကတိၤလၢခံတၢ်လၢအဝဲတၢ်ကစီၣ်သန့ မ့မ့ၢ်တၢ်ကစီၣ်အဂ့ၢ်န့ၣ် တၢ်ကစီၣ်အဂ့ၢ်လဲၤလၢမုၢ်ကီၢ်လီၤ. တၢ်တခါဒီးမ့ၢ်ဝဲဒၣ် တၢ်လၢယနၢ်ဟူတ့ၢ် ဒီးတပၤဒီးတပၤ ဒီပုၢ်ဒီဝဲၢ်လၢ KNU ပၤဒီးအဲၣ်ဘၣ်ပှၤအိၣ်, ဒီးဒီပုၢ်ဒီဝဲၢ်လၢ KTLA န့ၣ် သမုၣ်သကိးဒီဒူၣ် အဲၣ်ဘၣ်ပှၤစ့ၢ်ကီးအိၣ်. အဝဲသ့ၣ်အါဂၤန့ၣ် မုၢ်လၢ်ဝဲဒၣ်လၢတၢ်အိၣ်သးသ့ၣ်တဖၣ်ဖီခိၣ်လီၤမ့ၢ်နီၤ. တဲယၤဒၣ်သံကွၢ်ယၤဒီး တဲယဲဒုး ယမုၢ်လၢ်တၢ်လၢတၢ်ခဲလၢာ်တၢ်ကဃူကဖိးလီၤ. သနာ်က့တၢ်ကစီၣ်လၢယဖးထီၣ်မုၢ်ဆ့ၣ်မုၢ်ဂီၤအံၤန့ၣ် ဒ်ဖးထီၣ်ဖျါဝဲဒၣ်လၢ KNU တၢ်ပၢမ့ၢ် ဒ်တၢ်ကွဲးအသိးဒီး ယဖးဒ်တၢ်ကွဲးလီၤ ဒီပုၢ်ဒီဝဲၢ်မ့ၢ်နီၤ. တမ့ၢ်လၢ အဝဲယအိၣ်ဃူ KNLA ယအိၣ်ဃူ KTLA ဒ်န့ၣ်ဘၣ်. ခီဖျိယမ့ၢ်ကမျၢၢ်တဂၤလီၤ. ယဆ့ကၤလီၢ်ခံန့ၣ် အိၣ်ဒၣ်ဒီး KNLA တၢ်ပနီၣ်အလီၢ် သနာ်က့န့ၣ် မ့ၢ်ဝဲဒၣ်တၢ်တခါလၢ အဝဲဒၣ်ယပာ်တၢ်သ့ၣ်နီၣ် တဘျီတ့ၢ်အခါန့ၣ် လၢယပၢ်စ့ၢ်ကီးမ့ၢ်တ့ၢ်ဝဲတၢ်ပၢၢ်ဆၢဖိတဂၤ, ဒီးအဝဲဒီးလဲၤပူၤကွံာ်လံအဃိသတးဒီး တၢ်သ့ၣ်နီၣ်မ့ၢ်ဂ့ၤ အတၢ်ပနီၣ်မ့ၢ်ဂ့ၤဒီး ယပာ်တီၢ်ဒ်န့ၣ်လီၤ. ကညီတဲစိၤတဲစိၤ တၢ်ပနီၣ်ဒုးတမ့ၢ်တၢ်လၢအလီၤတိၢ်လီၤဆီဘၣ်. တၢ်လၢအလီၤတိၢ်လီၤဆီဝံၤကတၢၢ်န့ၣ်ဝဲ တၢ်ပာ်သူၣ်ပာ်သးလၢပပှၤကလုာ်အဖီခိၣ်နီၤမ့ၢ်နီၤ. မ့ၢ်တၢ်လၢအရ့ဒိၣ်န့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုကိးဂၤဒဲးဃၣ်ဃၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.